တၢ်အဆိန့ၣ်ဒီး ပသးခုစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ လၢအပာ်မူပာ်ဂဲၤပှၤ ဒီးဟ့ၣ်ဒံးပှၤ တၢ်ခွဲးတၢ်ယာ် လၢပကလဲၤခီဖျိဘၣ်ပမုၢ်နံၤမုၢ်သီသ့ၣ်တဖၣ် တၢ်အလွဲၢ်ဒုးအိၣ်ဝဲဒၣ်အကလုာ်ကလုာ်လီၤ. သနာ်က့န့ၣ်ဒီး ပဘၣ်သးခုလီၤ. တဟါညါအံၤန့ၣ် လံာ်စီဆှံအဆၢမ့ၢ်ဂ့ၤ ထါသးဝံၣ်လၢ ပသးဝံၣ်သကိးအီၤန့ၣ်ဒီး ပာ်ဖျါထီၣ်ဝဲဒၣ် ပဘၣ်သးခုလၢ ထါသးဝံၣ်အီၤန့ၣ် သးခုလၢယ့ၣ်ၡူးအပူၤ, မ့မ့ၢ်လၢလံာ်စီဆှံအီၤန့ၣ် ပှၤကွဲးထားဝဲတဲဝဲဒၣ်လၢ သးခုလၢယွၤအပူၤ. အဃိန့ၣ်ဒီး တၢ်သးခုန့ၣ် ပမ့ၢ်ဘၣ်ကွၢ်န့ၣ် သန့ၤထီၣ်အသးလၢ တၢ်အိၣ်အသးသ့ၣ်တဖၣ်အဖီခိၣ်, သနာ်က့န့ၣ်ဒီး လၢတၢ်သန့ၤထီၣ်သးလၢတၢ်အိၣ်အသးအဖီခိၣ်ဒၣ်လဲာ်န့ၣ်ဒီး တၢ်အိၣ်အသးမ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်ဒီး ပမ့မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအပူၤန့ၣ် ပဃုထံၣ်န့ၢ်ဝဲဒၣ်တၢ်သးခုကသ့ဝဲဒၣ်လီၤ. အဃိဒီးလၢတဟါညါအံၤအီၤဒုဒီး ကမ့ၢ်ဝဲဒၣ်တၢ်သးခုအစိကမီၤ, တၢ်သးခုအစိကမီၤလီၤ. တၢ်ကတိၤအိၣ်ဝဲဒၣ်တဘီ တဲဝဲဒၣ် နံၤကမှံတဘီ နသးသမူကထီ, နံၤကမှံတဘီ နသးသမူကထီ. တၢ်နံၤကမှံ, ပမ့ၢ်တဲလၢတၢ်နံၤကမှံအီၤဒုဒီး အဟဲအိၣ်ဖျါထီၣ်ဝဲလၢပမဲာ်သးအပူၤ, အဝဲအံၤအီၤဒုဒီး လၢပတၢ်အိၣ်ဖျါထီၣ်ဝဲကအိၣ်အဂီၢ် လၢတၢ်အကိပူၤ လၢပသူၣ်ကံၢ်သးလဲအပူၤအီၤဒုဒီး ကဘၣ်မ့ၢ်တၢ်လၢ ပတူၢ်ဘၣ် ပ feel ဘၣ်လၢအဂ့ၤလီၤ. မ့ၢ်ဝဲဒၣ်တၢ်ဒုးအိၣ်ဖျါထီၣ် expression လၢ တၢ်မၤအသးဒီးပှၤလၢတၢ်ကိပူၤ, အဒိန့ၣ်ဒီးလၢပကိပူၤအီၤဒ်န့ၣ် တၢ်မ့ၢ်မၤအသးလၢ တမုာ်တခုၣ် တၢ်ကိၢ်တၢ်ဂီၤမ့ၢ်ဘၣ်ပှၤ, တၢ်သူၣ်အ့န့သးအ့န့မ့ၢ်ဘၣ်ပှၤ, ဝံၤဒီး တၢ်သူၣ်ထီၣ်သးထီၣ်မ့ၢ်ဘၣ်ပှၤ, ပမ့ၢ်အိၣ်တဆူၣ်အိၣ်တချ့န့ၣ်ဒီး ပမဲာ်ကနံၤအဂီၢ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ်ဒီး လၢပသးပူၤတၢ်လၢပတူၢ်ဘၣ်ခီၣ်ဘၣ်န့ၣ် မ့မ့ၢ်တၢ်သူၣ်ခုသးခု, မ့မ့ၢ်တၢ်မၤနၢၤ, မ့မ့ၢ်တၢ်လၢအမၤမုာ်ပသူၣ်ပသးန့ၣ်ဒီး အဝဲပမဲာ်န့ၣ်ကဖျါဝဲဒၣ် နံၤကမှံ ဒီးကပာ်ဖျါထီၣ်ဝဲဒၣ်လၢ ပမ့ၢ်ပှၤသ့ၣ်တဖၣ်လၢအသးခု သးမံသးမုာ်, တၢ်သးခုသးမံသးမုာ် သးတၢ်ဃူတၢ်ဖိးန့ၣ် အိၣ်ဒီးပှၤန့ၣ်လီၤ. ဒီး တဲဝဲဒၣ်တၢ်လၢတၢ်နံၤကမှံန့ၣ် အဝဲအိၣ်ဒီးအ power အိၣ်ဒီးအစိအကမီၤ လၢဘၣ်ကူဘၣ်ဂာ်စ့ၢ်ကီး ပှၤအဂုၤအဂၤသ့ၣ်တဖၣ်လီၤ. ပမ့ၢ်ကွၢ်က့ၤ ပတၢ်လဲၤခီဖျိခဲအံၤန့ၣ် တၢ်လၢအလုၢ်ဘၢပှၤန့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ် တၢ်ဘၣ်ယိၣ်ဘၣ်ဘီ, ကမ့ၢ်ဝဲဒၣ် တၢ်ကိၢ်တၢ်ဂီၤ, ဝံၤဒီးတၢ်ပျံၤတၢ်ဖုး လၢပတၢ်လဲၤခီဖျိဝဲအံၤ တၢ်လၢအလုၢ်ဘၢပှၤ ပသူၣ်ပသးအပူၤ တၢ်မ့ၢ်အိၣ်ဒ်သိးအံၤန့ၣ်ဒီး ပမဲာ်န့ၣ် ပကနံၤကမှံအဂီၢ်န့ၣ် တညီဘၣ်. ဘၣ်ဆၣ်သနာ်က့တဘျီဘျီန့ၣ် ပသးကဒီး ပသးကိၢ်သးဂီၤအဆၢကတီၢ်ဒၣ်လဲာ်န့ၣ် ပဘၣ်မၤပမဲာ်ကမှံကမှံအိၣ်အလီၤ. အါတက့ၢ်န့ၣ် ဒ်သိးလၢပမ့ၢ်ဟးထီဟးလီၤလၢခဲအံၤန့ၣ် ပဟးဒီးပဘၣ်ခီဂာ်ဝဲဒၣ် အဝဲန့ၣ် ပှၤခီတၢ်အလီၢ်ဖိသ့ၣ်တဖၣ်, တုၤလၢနခီဘၣ်တၢ်အလီၢ်ဖိသ့ၣ်တဖၣ်န့ၣ် နဘၣ်ပာ်အီၤနမဲာ်ဖိ ကမှံကမှံဒ်သိး နတပျံၤတၢ်ဘၣ် နသးတဘၣ်တံာ်တာ်တၢ်နီတမံၤဘၣ်. အဝဲန့ၣ်န့ၣ် တုၤလၢနမဲာ်ဖိဟဲနံၤကမှံထီၣ်န့ၣ်န့ၣ် ပှၤခီတၢ်ဖိသ့ၣ်တဖၣ်စ့ၢ်ကီး ကွၢ်စိနၤန့ၣ် အမဲာ်ဖိကမှံဒီးအတၢ်စံးတၢ်ကတိၤဖိသ့ၣ်တဖၣ်နာ်က့ မၤသးဖျါဝဲဒၣ်လၢမုာ်မုာ်ခုၣ်ခုၣ်သ့ဝဲစ့ၢ်ကီး, နာ်က့ တၢ်အိၣ်သးမ့ၢ်တဘၣ်လီၢ်ဘၣ်စးဒ် တဒ်န့ၣ်ကိးဘျီဒဲးအီၤဘၣ်. အဝဲန့ၣ်ယသ့ၣ်နီၣ်က့ၤလၢ ပသရၣ်ဒိၣ်အဟဲဝဲလဲၤပူၤကွံာ်လံ, လၢအဝဲ လၢအပူၤကွံာ်န့ၣ်ဒီး တၢ်လဲၤတၢ်က့ၤလၢတၢ်သးခုကစီၣ်အတၢ်ဖံးတၢ်မၤန့ၣ် အဝဲသ့ၣ်ဘၣ်သူဝဲဒၣ်လ့ၣ်ယီၤ, ဒီးဟးဝဲဒၣ် ဟးဝဲလဲၤတုၤဝဲဒၣ်လၢ အဝဲန့ၣ် ပှၤခီတၢ်အလီၢ်, ဖဲန့ၣ်န့ၣ် ပှၤဘၣ်မူဘၣ်ဒါသုးဖိသံၣ်ဖိသ့ၣ်တဖၣ် သံကွၢ်သံဒိးတၢ် မ့ၢ်နစံးဆၢအီၤ, ဒီးအဝဲမ့ၢ်လဲၤလဲၤလဲၤဝဲဒီး တဲဒၣ်သးလဲၤဒီးသးကွၢ်ပှၤခီတၢ်ဖိအမဲာ်ဒီးသးနံၤကမှံ, ဘျီဒီးအဝဲဃၣ်ထီၣ်ပသံးသး, နၤတဂၤနမၤနမဲာ်စးဖျဲစးဖျဲ, နတပာ်ကဲတၢ်ဘၣ်. တဘျီဘျီဒီး ပတၢ်နံၤကမှံအီၤန့ၣ်န့ၣ် တဖျါ တအိၣ်ဒီးအသဟီၣ်လၢၤဘၣ်, ကဲထီၣ်က့ၤလၢပတပာ်လုၢ်ပာ်ကဲတၢ် ဒ်န့ၣ်အသိးအိၣ်စ့ၢ်ကီးသ့ဝဲဒၣ်န့ၣ်လီၤ. သနာ်က့န့ၣ်ဒီး တၢ်လၢပအဲၣ်ဒိးတဲလၢတဟါညါအံၤအီၤန့ၣ်န့ၣ် ပသးခုဒုတမ့ၢ်လၢကကဲဝဲလၢတၢ်အိၣ်အသးလၢပဘၣ်လဲၤခီဖျိဝဲထီဘိတဘိယူၢ်ဃီဘၣ်. ဘၣ်ဆၣ်သနာ်က့န့ၣ်ဒီး လၢပသးကံၢ်ပူၤန့ၣ်ဒီး ပမ့ၢ်ပလၢၢ်ဘၣ် လၢကစၢ်ယွၤန့ၣ်အိၣ်ဒီးပှၤ, ကစၢ်ယွၤန့ၣ်ဆှၢပှၤလၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ်, လၢတၢ်ကီတၢ်ခဲအပူၤဒၣ်လဲာ်န့ၣ်ဒီး, တၢ်သူၣ်ခုသးခု သးအတၢ်ဃူတၢ်ဖိးန့ၣ် အိၣ်ဒီးပှၤန့ၢ်ဝဲသ့ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ သးအတၢ်သၣ်ခွံဖျၢၣ်, မ့ၢ်တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဃူတၢ်ဖိး တၢ်ဝံသးစူၤ တၢ်သူၣ်စူၤသးစူၤ, တၢ်မၤဂ့ၤတၢ် တၢ်စူၢ်တၢ်နာ် တၢ်ဆီၣ်လီၤပသး, တၢ်ကီၤသူၣ်ကီၤသး, သးအတၢ်သၣ်သ့ၣ်တဖၣ်အံၤဒုဒီး ပတဲလၢ မ့ၢ်အိၣ်ဝဲဒၣ်ခဲလၢာ်ခဲဆ့န့ၣ်ဒီး အဝဲအံၤ ပသးပမဲာ်နာ်က့န့ၣ် သးခုဝဲဒၣ်ကကဲ, ပနံၤကမှံစ့ၢ်ကီး ကကဲဝဲဒၣ်န့ၣ်လီၤ. ဒီးမ့မ့ၢ်လၢလံာ်ကတိၤဒိအံၤဒုဒီး အဝဲ ဟ့ၣ်ပှၤကသံၣ်ဖီၣ်အိၣ်တခါ, ကတိၤဒိအဆၢဒိၣ် 17 အဆၢဖိ 18 န့ၣ် တဲဝဲဒၣ် သးလၢအခုန့ၣ် မၤဂ့ၤထီၣ်ပနီၢ်ခိလီၤ. မ့မ့ၢ်တၢ်သူၣ်ကၢ်သးလီၤန့ၣ် မၤဃ့ထီၣ်ကွံာ်ပဃံပကွဲလီၤ. တၢ်ခံမံၤအံၤန့ၣ် မၤအသးလၢ ဒီး ဆန့်ကျင်ဘက်လီၤအသး, ပကတဲလၢ တဒ်သိးလီၤအသးဘၣ်, ဃၣ်ဒူချၢလီၤအသးလိၤလိၤလီၤ. သးလၢအခုန့ၣ် တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ်ဒီး ပသးမ့ၢ်ခုန့ၣ်န့ၣ် အဝဲအံၤ ပအိၣ်ဆူၣ်ထီၣ်သ့တဘျီဃီလီၤ. ပနၢ်ဟူပူၤ တဲဝဲဒၣ်လၢ မိၢ်သးပှၢ်တဂၤ အဝဲဒၣ်ဆါပသ့ ဆါပသ့တုၤလၢအလီၢ်မံခိၣ် တုၤဒၣ်လဲာ်လၢပှၤဆိကမိၣ်လၢ ကသံလီၤ. သနာ်က့န့ၣ်ဒီး လၢ အဝဲ အဖိလၢအကွၢ်လၢ်ဝဲအကျဲတဂၤ ဟဲက့ၤတုၤသတူၢ်ကလာ်ဝဲန့ၣ်န့ၣ် အဝဲန့ၣ်လီၤကမၢကမၣ် ဆ့ၣ်နီၤဖြးကဒၣ် ဆ့ၣ်နီၤဖြးကဒၣ်ဒီးအိၣ်ဆူၣ်အိၣ်ချ့ထီၣ်ဝဲ, အဝဲန့ၣ်န့ၣ် မ့ၢ်စ့ၢ်ကီးတၢ်အတဟီၣ်လၢ အဝဲအသးအပူၤန့ၣ် တၢ်သးခု, ဘၣ်ဆၣ်သနာ်က့န့ၣ်ဒီး ပအိၣ်အဂ့ၤလီၤ. သနာ်က့န့ၣ် တၢ်သူၣ်ကၢ်သးလီၤမ့ၢ်အိၣ်ဒီးပှၤန့ၣ်န့ၣ် အဝဲန့ၣ်တဲဝဲဒၣ်လၢပဃံပကွဲ ကမၤဃ့ထီၣ်ကွံာ်ပဃံပကွဲ တၢ်ဆူးတၢ်ဆါသ့ၣ်တဖၣ် ဟဲနုာ်လီၤဝဲတဘျီဃီသ့စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ်ဒီး ကတိၤဒိအဆၢဒိၣ် 15 အဆၢဖိ 18 န့ၣ်တဲဝဲဒၣ် တၢ်သးခုန့ၣ် မၤဂ့ၤထီၣ်ပှၤအမဲာ်လီၤ. မ့မ့ၢ်တၢ်သူၣ်ကိၢ်သးဂီၤန့ၣ် မၤသူၣ်ကၢ်သးလီၤတၢ်လီၤ. အဝဲ ပပိာ်လီၤပခံမါက ပဟဲဒီးလၢအဝဲ ပှၤခိးတၢ်လၢ toll gate, ပှၤခိးတၢ်လၢ toll gate တခါန့ၣ်ဒီး တၢ်ပိာ်မုၣ်ဖိတဂၤ လီၤအသးလၢ ပကတဲလၢ makeup ကကနနၤလီၤ. အဝဲဒီး ဒိၣ်တၢ်ဒီးဂ့ၤယၤလီၤ. သနာ်က့န့ၣ် ယတဲသရၣ်န့ၣ် နသးကွၢ် တၢ်ပိာ်မုၣ်ဖိတဂၤဒိၣ်တၢ်ဂ့ၤ သနာ်က့တဂ့ၤဘၣ်. ဘၣ်မနုၤအဃိသတးလဲၣ်, တဲဝဲဘၣ်မနုၤအဃိသတးလဲၣ်, တဲဒၣ် အတဂၤ ယတဲအီၤလၢ အမဲာ်တနံၤကမှံအဃိလီၤ, အမဲာ်တနံၤကမှံအဃိ ဒိၣ်တၢ်တဂ့ၤဘၣ်. ဒ်လဲၣ်ဂ့ၤဂ့ၤန့ၣ်ဒီး ပမ့ၢ်ကွၢ်က့ၤလၢပကဒိၣ်တၢ်ကဂ့ၤအဂီၢ် ပှၤကကွၢ်ပှၤဒီးပှၤကထံၣ်ပှၤလၢပဂ့ၤအဂီၢ်န့ၣ်ဒီး ပမဲာ်ဖိတဘ့ၣ်ဒ်ပကျဲၤအီၤအမျိုးမျိုးလီၤ. သနာ်က့န့ၣ်ဒီး တၢ်သးခု မ့ၢ်ဝဲဒၣ် တၢ်မ့ၢ်တၢ်တီတခါလၢကဒုးဂ့ၤထီၣ်ပှၤ, ဖဲလၢပှၤထံၣ်ပှၤန့ၣ်ဒီး ပှၤသူၣ်ကခုသးကခု, ပှၤသူၣ်ကမံသးကမုာ်န့ၣ်ဒီး မ့ၢ်တၢ်လၢအရ့ဒိၣ်အကါဒိၣ်ဝဲဒၣ်ဒိၣ်မးန့ၣ်လီၤ. အဝဲအံၤလၢ လံာ်စီဆှံအပူၤအီၤဒုဒီး ပမ့ၢ်ကွၢ်က့ၤ တၢ်သးခု ပကဆိကမိၣ်မၤလိအီၤတနီၤ လၢတၢ်ဂ့ၢ်သၢမံၤဖိ တဲဝဲဒၣ် တၢတခါန့ၣ် ဖဲလၢပဒိးန့ၢ်တၢ်အိၣ်ဆူၣ်အိၣ်ချ့အဆၢကတီၢ်န့ၣ် အဝဲန့ၣ် ပနံၤကမှံကကဲ ပသးခုကကဲန့ၣ်လီၤ. ပမ့ၢ်ကွၢ်က့ၤ လၢလံာ်စီဆှံအလီၢ်လံၤ 1 ကတြူၢ် ခံစီၤပၤအဆၢဒိၣ် 5 အပူၤန့ၣ်ဒီး ပကထံၣ်ဘၣ်ဝဲဒၣ်လၢ သုးခိၣ်လၢအမ့ၢ်ဝဲဒၣ်စီၤနၤအမၣ်လီၤ. စီၤနၤအမၣ်လၢဘၣ်တၢ်ကွဲးအီၤအဂ့ၢ်န့ၣ်ဒီး စူၤရံအစီၤပၤန့ၣ် ပာ်ဂံၢ်ပာ်ဘါအီၤဒီး စူၤရံအတၢ်မၤနၢၤန့ၣ် ဒိးသန့ၤထီၣ်အသးလၢ အဝဲအတၢ်ဟ့ၣ်လီၤအသးဒီးအဝဲအတၢ်ဂုာ်ကျဲးစၢးအဖီခိၣ်, ဒီးမ့ၢ်ပှၤတဂၤလၢ အိၣ်ဒီးအစိအကမီၤအဃိသတးန့ၣ်ဒီး ပမ့ၢ်ဘၣ်ကွၢ်ဒီး တၢ်လၢတၢ်ပှဲၤဒီးအီၤလီၤ. သနာ်က့န့ၣ် အဝဲသးခုဝဲဒၣ်တကဲဘၣ်. မ့ၢ်အဂ့ၢ်ဒ်လဲၣ်, အဝဲဘၣ်ကွၢ်ဆၢၣ်မဲာ်ဒီး တၢ်ဆါလၢအမ့ၢ် တၢ်ဆါအၢ, တၢ်လိၤတဂ့ၤအတၢ်ဆါ, အဃိန့ၣ်ဒီး လၢအဝဲအတၢ်ကွၢ်ဆၢၣ်မဲာ်ဝဲအံၤအဃိန့ၣ်ဒီး တၢ်မုၢ်က အစိကမီၤကအိၣ်ထဲလဲၣ် မဆါဝဲ စီၤပၤကပာ်ထီၣ်ထီအီၤထဲလဲၣ်မဆါဝဲန့ၣ်ဒီး လၢအဝဲအသးကံၢ်ပူၤန့ၣ်ဒီး တမ့ၢ်လၢသးခုဝဲဒၣ်ကကဲဘၣ်. ဘၣ်ဆၣ်သနာ်က့န့ၣ်ဒီး ဒ်ပသ့ၣ်ညါတ့ၢ်လံဝဲအသိးလီၤ. ဖိသၣ်မုၣ်ဖိတဂၤ အံၣ်စရ့လးမုၣ်ဖိတဂၤလၢ ဘၣ်တၢ်ဟဲက့ၤစိာ်မၢကဲကုၢ်အီၤ, ဒီးမ့ၢ်ဝဲဒၣ် သုးခိၣ်တဂၤအံၤ အံးထွဲကွၢ်ထွဲ ပကတဲလၢ အ maid ဖိမ့ၢ်နီၤ, သုးခိၣ်စီၤနၤအမၣ် အမါ အပှၤပိာ်မုၣ်ဖိ, ဒီးအဝဲသ့ၣ်ညါဝဲဒၣ် အကစၢ်အဂ့ၢ်အံၤဒီးသးအိၣ်ဘၣ်ဝဲ, ဒီးတဲဘၣ်ဝဲဒၣ်အကစၢ်မုၣ်လၢ သးထံသးကီၢ်န့ၣ် ဝံအလံၤၡါ, ဝံတဂၤန့ၣ် အဝဲအိၣ်ဒီးအစိအကမီၤအဃိသတးန့ၣ်ဒီး အဝဲအံၤသးကစၢ်မ့ၢ်လဲၤကူစါအသးဒုဒီးကဘျါလီၤ. အဝဲန့ၣ်ဒီးတဲဘၣ်လီၤ အကစၢ်မုၣ်လီၤ. သနာ်က့န့ၣ်ဒီး ဖဲအံၤပကထံၣ်ဘၣ်က့ၤလၢ တဆီတဆီဒီးတုၤလၢ သုးခိၣ်ဝဲအံၤအအိၣ်န့ၣ် လီၤန့ၣ် သုးခိၣ်အီၤဒုဒီးလဲၤပာ်ဖျါထီၣ်ဝဲဒၣ်လၢစီၤပၤအအိၣ်, ဒီးစီၤပၤန့ၣ် တဲဝဲဒၣ် လဲၤ, ယကဟ့ၣ်လီၤနၤဒီး န့ၣ်လဲၤဆီၣ်အိၣ်တၢ်အိၣ်လဲၤဆူ အဝဲန့ၣ် အံၣ်စရ့လးအစီၤပၤအအိၣ်, လဲၤဆူအံၣ်စရ့လးအစီၤပၤအအိၣ်ဒီးကွဲးလီၤဒီးဒ်ဝဲဒၣ်လံာ်, ကွဲးလီၤန့ၢ်ဝဲဒၣ်လံာ်, ယသုးခိၣ်တဂၤအံၤန့ၣ် အတၢ်ကွၢ်ဆၢၣ်မဲာ်လၢအမ့ၢ်ဝဲဒၣ် တၢ်လိၤတဂ့ၤအတၢ်ဆါလီၤ. ကူစါယါဘျါအီၤတက့ၢ်. လဲၤတုၤဒီး အံၣ်စရ့လးအစီၤပၤဖးထီၣ်လံာ်တဘ့ၣ်ဘီ ဖုးဘၣ်အသး, တၢ် အဝဲကကူစါဝဲဒၣ်ပှၤဆါဒ်လဲၣ်. စီၤပၤတဂၤထံၣ်ဘၣ်လံာ်တဘ့ၣ်ဖုးဘၣ်အသးလီၤ. ဖုးဘၣ်အသးတသ့ၣ်ညါနီၢ်ဆါဝဲဒၣ်လၢ ဝံအိၣ်ဒီးအစိကမီၤလၢအထံအကီၢ်ဘၣ်. ပမ့ၢ်ကွၢ်က့ၤန့ၣ်ဒီး စီၤပၤဝဲန့ၣ် စီၤပၤဖးနးဝဲညါ. သနာ်က့န့ၣ်ဒီး ပကထံၣ်ဘၣ်က့ၤလၢဝံအလံၤၡါန့ၣ် အဝဲဒၣ်သ့ၣ်ညါထွဲဝဲတၢ်ဂ့ၢ်ဝဲအံၤ, ဒီးမၢလီၤဝဲဒၣ်သုးခိၣ်လၢ တဲလီၤဝဲစီၤပၤ မၢအဆှၢလီၤဝဲသုးခိၣ်ဝဲန့ၣ်ဆူအအိၣ်, ဒီးဖဲအံၤန့ၣ်န့ၣ် ပကထံၣ်ဘၣ်လၢ တမၢဝဲဒၣ်သုးခိၣ်တဂၤန့ၣ် ဟဲနုာ်လီၤလၢအအိၣ်ဘၣ်. အိၣ်လီၤတဲစိလီၤဝဲလီၤ. လဲၤစူၢ်လီၤဘျၢလီၤနသးနွံဘျီလၢထံကျိယၤဒ့ၣ်အပူၤ ဒီးဖဲအံၤန့ၣ်န့ၣ် လၢန့ၣ်အီၤတၢ်သုးခိၣ်ဖးဒိၣ်ဟဲလၢထံဂၤကီၢ်ဂၤ, အဝဲအိၣ်အသးထီၣ်ထီဖိသ့ၣ်တဖၣ်ဒုးအိၣ်ဝဲဒၣ်, ဒီးတဲဝဲဒၣ်လၢ ဒီး ပှၤကသံၣ်သရၣ်တဂၤ အဝဲသ့ၣ်ဒုးကဆိကမိၣ်ဝဲလီၤလၢကသံၣ်သရၣ်လီၤန့ၣ်လီၤ. ကသံၣ်သရၣ်လၢယသးဟဲကူစါယသးလၢအီၤဒီးတတူၢ်လိာ်ခီၣ်ဆၢယၤ ကကနနအမဲာ်ညါန့ၣ်ဒီး တဲစိလီၤယၤ ဝံၤဒီးအတၢ်အကသံၣ်ဖီၣ်န့ၣ်တမ့ၢ်တၢ်အဂၤဘၣ်. မ့ၢ်ဝဲဒၣ်လၢယကဘၣ်လဲၤစူၢ်လီၤဘျၢလီၤယသးလၢထံကျိယၤဒ့ၣ်, ဒီးထံကျိဘၣ်အၢဘၣ်သီလၢယထံယကီၢ်န့ၣ်န့ၣ် ထံကျိကဆွဲကဆီအိၣ်အါကံ, ယမ့ၢ်စူၢ်လီၤယသးလၢဖဲန့ၣ်ဒီးသ့လီၤ. အိ ယမၤတကဲဘၣ်. ဘျီဒ်န့ၣ် အဝဲသးဒိၣ်တၢ် ဒီးသးကက့ၤလီၤ. သနာ်က့န့ၣ် အခ့အပှၤသ့ၣ်တဖၣ်ဒုဒီး ဆီၣ်အီၤန့ၣ်လီၤ. ဆီၣ်မ့ၢ်ဝဲဒၣ်အတၢ် ဆီၣ်လီၤအသး ဆီၣ်လီၤအသးတစဲး, ဝံမ့ၢ်တဲနၤလၢမၤတၢ်ဒိၣ်န့ၢ်အံၤန့ၣ် နကမၤလီၤတမ့ၢ် မၢလီၤလၢနလဲၤစူၢ်လီၤဘျၢလီၤလီၤနသး နွံဘျီန့ၣ် မၤကွၢ်မး, မၤကွၢ်မးဒီး အဝဲပကထံၣ်ဘၣ်လၢ အဝဲလဲၤစူၢ်လီၤဘျၢလီၤအသး ကမၤအသးလီၤလၢ နာ်ဝဲလိၤလိၤ တနာ်ဝဲလိၤလိၤလီၤ. သနာ်က့န့ၣ်ဒီး တၢ်မၤအသးအနီၢ်ကီၢ်ဒီးအီၤလၢအဝဲလဲၤခီဖျိဘၣ်ဝဲအဃိန့ၣ်ဒီး အဝဲအဘ့ၣ်သ့ၣ်တဖၣ်လဲလိာ်က့ၤအသး မ့ၢ်ကွၢ်အတၢ်ဆူးတၢ်ဆါသ့ၣ်တဖၣ်ဘျါက့ၤဝဲ, ဒီးအသးန့ၣ်ပှဲၤဒီးတၢ်သူၣ်ခုသးခု, တကးဒံးဘၣ်န့ၣ်ဒီး အဝဲသ့ၣ်ညါက့ၤဝဲဒၣ်တၢ်စိတၢ်ကမီၤလၢ အအိၣ်ဝဲဒၣ်လၢ ဝံ ဒီးလၢအံၣ်စရ့လးအကစၢ်ယွၤအအိၣ်န့ၣ်ဒီး အဝဲသ့ၣ်ညါဝဲဒီး ပှဲၤက့ၤဒီးတၢ်သူၣ်ခုသးခုလီၤ. အတၢ်အိၣ်မူလၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢတၢ်တူၢ်တၢ်ခီၣ်လၢတၢ်ဆူးတၢ်ဆါအံၤစ့ၢ်ကီး တအိၣ်လၢၤဝဲဘၣ်န့ၣ်လီၤ. ပမ့ၢ်ကွၢ်က့ၤလၢ တၢ်ဂ့ၢ်ခံခါတခါလၢ 2 စီၤပၤအဆၢဒိၣ် 20 အပူၤစ့ၢ်ကီးလီၤ. စီၤပၤဃံးစကံယၤ တၢ်ကလုၢ်စံးဘၣ်အီၤ, ဝံယၡါယၤဟဲတဲဘၣ် သံဒီးကသံလီၤ, နကသံဒီးနတမူဘၣ်လီၤ. ပမ့ၢ်ဒိးန့ၢ်ဘၣ်တၢ်ကစီၣ်ဒ်သိးအံၤန့ၣ်ဒီး ပကသူၣ်အုးသးအုးဒ်သိးစီၤပၤဝဲအံၤလီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်က့ၤလၢအဝဲအိၣ်ဒီးတၢ်ဃ့ကညးတၢ်လၢကစၢ်ယွၤသပှၢ်ပှၢ်, ဒီးဖဲအံၤကစၢ်ယွၤဟ့ၣ်ကဒါက့ၤအီၤဒီးလၢအသးသမူဆူမဲာ်ညါ 15 နံၣ်, ဒီးမ့ၢ်တၢ်သးခုစ့ၢ်ကီးလၢအဝဲအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢ လံာ်မၤတၢ် အဆၢဒိၣ် 3 အဆၢဖိ 8 ဖဲန့ၣ်အပူၤန့ၣ်ဒီး ပကထံၣ်ဘၣ်က့ၤဝဲဒၣ်လၢ ပှၤအခီၣ်ဟးဂီၤလၢအမိၢ်ဟၢဖၢပူၤတဂၤ, ဖဲစီၤပ့းတရူးဒီးစီၤယိၤဟၣ် အဝဲသ့ၣ်လဲၤဝဲလၢကဘူၣ်ထီၣ်ဘါယွၤလၢတၢ်လုၢ်ဟံၣ်, ဒီးဖဲအံၤန့ၣ်န့ၣ် ထံၣ်ဝဲဒၣ်လၢပှၤတဂၤအံၤဃ့အီၣ်တၢ်, ဒီးပှၤတဂၤအံၤန့ၣ်ဒီး ကွၢ်ထီၣ်အီၤဒ်သိးဒီးကဃ့အီၣ်တၢ်လီၤ. သနာ်က့န့ၣ်ဒီး အဝဲစီၤပ့းတရူးတဲအီၤလၢ ထူဧိၤလွဲဧိၤ, ဒီးတၢ်လၢယကဟ့ၣ်နၤအဂၤတအိၣ်ဘၣ်, မ့မ့ၢ်လၢ ပှၤနစၤရ့းဖိယ့ၣ်ၡူးခရံာ်အမံၤ ဂဲၤဆၢထၢၣ်ဒီးဟးထီၣ်တက့ၢ်. ဖဲအံၤန့ၣ်န့ၣ် အဝဲစံၣ်ထီၣ် ဂဲၤဆၢထၢၣ် သူၣ်ခုသးခု ဟးထီၣ်. အဃိန့ၣ်ဒီး အဝဲအံၤပတၢ်လဲၤခီဖျိအပူၤန့ၣ်ဒီး ပမ့ၢ်ကွၢ်က့ၤန့ၣ်ဒီး တၢ်ကွၢ်ဆၢၣ်မဲာ်လၢနီၢ်ခိတၢ်ဆူးတၢ်ဆါ အိၣ်စ့ၢ်ကီးဝဲဒၣ် လၢသးအတၢ်တူၢ်ဘၣ်ခီၣ်ဘၣ်လၢ သးအတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ဖဲပထံၣ်က့ၤဒီးကစၢ်ခရံာ်အခ့အပှၤ ပထံၣ်ဒီးကစၢ်ယွၤန့ၣ်ဒီး လၢကစၢ်ယွၤအပူၤန့ၣ် ပကဒိးန့ၢ်ဘၣ်တၢ်သူၣ်ခုသးခုသပှၢ်ကတၢၢ်န့ၣ်လီၤ. ခံဘီတဘီန့ၣ်န့ၣ် ဖဲပတၢ်မုၢ်လၢ်လၢပှဲၤအခါန့ၣ်ဒီး ပကသးခုလီၤ. နီၢ်စၤရါ အဝဲဒၣ်အသးပှၢ် အသးအိၣ် 90 အဘျဲၣ် အဆၢကတီၢ်န့ၣ်ဒီး ကစၢ်ယွၤ အီၤဒုဒီးတဲဃာ်ဘၣ်စၢၤဝဲ အဝဲသ့ၣ်ဒီမါဝၤခံဂၤလၢ သးကဒုးအါထီၣ်အချံအသၣ် သနာ်က့န့ၣ်ဒီးအဖိဒိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး လၢခံကတၢၢ်န့ၣ်ဒီး ပကထံၣ်ဘၣ်က့ၤလၢ ကစၢ်ယွၤလီၣ်ဖျါထီၣ်အသးဒီးစီၤအၤဘြၤဟၣ် လၢ 1 မိၤၡ့ အဆၢဒိၣ် 17 အဆၢဖိ 17 ဖဲန့ၣ်န့ၣ် ကစၢ်ယွၤတဲအီၤလၢ နဖိကအိၣ်လီၤ. အဝဲတဲဝဲဒၣ် အဝဲနံၤဒၣ်ဝဲ စီၤအၤဘြၤဟၣ်န့ၣ်နံၤဝဲ နီၢ်က့အတၢ်နံၤဝဲန့ၣ် ဘၣ်သ့ၣ်သ့ၣ်ကမ့ၢ်လီၤလၢ ဆိကမိၣ်ဝဲလီၤလၢ တၢ်တခါကဲထီၣ်တသ့ဘၣ်. သနာ်က့န့ၣ် လၢအသးပူၤနာ်က့န့ၣ် အဝဲမ့ၢ်ပှၤတဂၤလၢနာ်ကစၢ်ယွၤအဃိသတးဒီး ဘၣ်သ့ၣ်သ့ၣ်အသးကခုကပာ်ဃုာ်အါလီၤ အတၢ်နံၤဖိဝဲအံၤ. ဒ်န့ၣ်အသိးန့ၣ်ဒီး လၢ 1 မိၤၡ့ အဆၢဒိၣ် 18 အပူၤစ့ၢ်ကီးန့ၣ်ဒီး ပကထံၣ်ဘၣ်က့ၤလၢ ပှၤတမှံၤသ့ၣ်တဖၣ် ဟဲဝဲဒၣ် ဒီးတဲဝဲဒၣ်လၢ နီၢ်စၤရါအဖိကအိၣ်အဂ့ၢ်, ဖဲန့ၣ်န့ၣ် နီၢ်စၤရါဒုဒီးအိၣ်လၢတၢ်သဒၢအလီၢ်နၢ်ဟူဝဲ နံၤယါလီၤ. နံၤ ဘၣ်သ့ၣ်သ့ၣ်အဝဲဒၣ်က့န့ၣ် အသးအပူၤန့ၣ် တၢ်ကအိၣ်ဝဲခံမျိုး တၢ်တမျိုးဒုဒီး တၢ်တခါဘၣ်ကမ့ၢ်အီၤဧါ, ဘၣ်ဆၣ်မ့မ့ၢ်ဒ်ကမုာ်ကပျီၣ်သ့လီၤ. ဒီးပကထံၣ်ဘၣ်လၢ အဝဲ တၢ်သးခုဝဲအံၤန့ၣ် မ့ၢ်လၢအဝဲသ့ၣ်တဖၣ် အတၢ်မုၢ်လၢ်န့ၣ် လၢထီၣ်ပှဲၤထီၣ်ဝဲအဃိ, ဒ်န့ၣ်အသိး ပကထံၣ်ဘၣ်က့ၤလၢနီၢ်ဃၤနၤ အဝဲဒၣ်လၢ 1 ၡမူၤအ့လး အဆၢဒိၣ် 2 အပူၤစ့ၢ်ကီးန့ၣ်ဒီး အဝဲလၢကစၢ်ယွၤအဝံစံးဘၣ်အီၤလၢအဝဲကအိၣ်ဒီးအဖိန့ၣ်ဒီး အဝဲအသးခု စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤလီၤ. ပဝဲသ့ၣ်တဖၣ်လၢပတၢ်အိၣ်မူအိၣ်ဂဲၤအပူၤန့ၣ်ဒီး တဘျီဘျီပအိၣ်ဒီးပတၢ်မုၢ်လၢ်, တၢ်မုၢ်လၢ်လၢ တနံၤတသီတဒိးန့ၢ်ဘၣ်အီၤဘၣ်. ဘၣ်ဆၣ်သနာ်က့န့ၣ်ဒီး လၢတၢ်သးစူၤအပူၤ ပလဲၤခီဖျိအီၤဒီးကစၢ်ယွၤမၤလၢပှဲၤပတၢ်မုၢ်လၢ်သ့ဝဲဒၣ်, ဒီးတုၤလၢပတၢ်မုၢ်လၢ်လၢပှဲၤန့ၣ် ပကအိၣ်စ့ၢ်ကီးဒီးတၢ်သးခုလီၤ. ဒီးသၢဘီတဘီန့ၣ် ဖဲပသ့ၣ်ညါလၢပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအခါန့ၣ်ဒီး ပအိၣ်ဒီးတၢ်သးခုလီၤ. ပမ့ၢ်ကွၢ်က့ၤ တၢ်ဘျၣ်လၢထူၣ်စုညါအလိၤခံဂၤ အဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လၢ လံာ်တၢ်သးခုကစီၣ်လွံၢ်ဘ့ၣ်န့ၣ် ကွဲးဖျါဝဲဒၣ်ကစၢ်ခရံာ်အတၢ်အဂ့ၢ်အကျိၤသ့ၣ်တဖၣ် လၢအကျါန့ၣ်ဒီး လီၤလီၤဆီဆီလၢလံာ်လူၤကၣ် အဆၢဒိၣ် 23 ဖဲန့ၣ်အပူၤန့ၣ်ဒီး ပကထံၣ်ဘၣ်က့ၤဝဲဒၣ်လၢ တၢ်ပျၢ်ထီကစၢ်ခရံာ်အဆၢကတီၢ်န့ၣ် တၢ်ဘျၣ်ခံဂၤန့ၣ် ကတိၤတၢ်လီၤ. မ့မ့ၢ်လၢ လံာ်လၢမးသဲဒီးမၢ်ကူးအီၤန့ၣ် တၢ်ဘျၣ်ခံဂၤန့ၣ် တဖျါဝဲဒၣ်လၢအကတိၤတၢ်ဒ်အံၤဒ်နုၤဘၣ်. ဖျါဝဲဒၣ်လၢ တၢ်ဘျၣ်သ့ၣ်တဖၣ်နာ်က့န့ၣ် ဒုၣ်ဒွဲၣ်တၢ်ဒ်သိးလၢပှၤအဂၤလီၤ. သနာ်က့န့ၣ် မ့မ့ၢ်လၢလံာ်လူၤကၣ်န့ၣ်န့ၣ် ပာ်ဖျါထီၣ်ဝဲရှဲရှဲလဲလဲ တၢ်ဘျၣ်ခံဂၤန့ၣ် ကတိၤတၢ် အတဂၤန့ၣ်န့ၣ် ဒုၣ်ဒွဲၣ်ဝဲဒၣ်ကစၢ်ခရံာ် မ့မ့ၢ်အတဂၤန့ၣ်တဲဝဲဒၣ် နဲဒၣ်န့ၣ် သိၣ်က့ၤဝဲဒၣ်အသကိး နဲဒၣ်န့ၣ် ပဝဲသ့ၣ်ခံဂၤအံၤန့ၣ် ပဘၣ်တူၢ်တၢ်န့ၣ်မ့ၢ်လၢပတၢ်ဒဲးဘး ပတၢ်ကမၣ်အဃိလီၤ. ဘၣ်ဆၣ်ကစၢ်ခရံာ်န့ၣ် အဝဲ အတၢ်တူၢ်ခဲအံၤန့ၣ်တမ့ၢ်လၢအဝဲအတၢ်ကမၣ်အိၣ်ဘၣ်. လီၤဒုန့ၣ် ဃၣ်က့ၤအသးဆူကစၢ်ခရံာ်အအိၣ်ဒီး အဝဲဃ့ဝဲဒၣ်တၢ်ခွဲးတၢ်ယာ် ဃ့ဝဲဒၣ်လၢ နမ့ၢ်တုၤလၢနဘီနမုၢ်န့ၣ် သ့ၣ်နီၣ်ထီၣ်ယၤတက့ၢ်. ကစၢ်ခရံာ်တဲအီၤလၢ ခဲမုၢ်ဆါနကအိၣ်ဒီးယၤလၢပၤရၤဒံစူၤလီၤ. ပထံၣ်ဘၣ်လၢ အဝဲလၢထူၣ်စုညါအလိၤလၢခံကတၢၢ်န့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်ကစၢ်ခရံာ်အတၢ်အၢၣ်လီၤ လၢအကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဝဲအံၤန့ၣ် ကမ့ၢ်တၢ်သးခုလၢအဂီၢ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ လံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်ဒီး လံာ်စီဆှံအတၢ်ကတိၤတဲဝဲဒၣ် ကစၢ်ခရံာ်အတၢ်ကတိၤတဲဝဲဒၣ်လၢ လၢဟီၣ်ခိၣ်အံၤ သုကဘၣ်တၢ်ဖီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤလၢာ်လံဟီၣ်ခိၣ်လံ. ပတၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲလီၤ. သနာ်က့န့ၣ်ဒီး ပမ့ၢ်သ့ၣ်ညါဝဲဒၣ်လၢ ပမ့ၢ်ပှၤသ့ၣ်တဖၣ်လၢ ပအိၣ်ဒီး ကစၢ်ယွၤအတၢ်အုၣ်က့ၤခီၣ်က့ၤခီဖျိလၢကစၢ်ခရံာ်န့ၣ်ဒီး ပကအိၣ်စ့ၢ်ကီးဒီးတၢ်သူၣ်ခုသးခုစ့ၢ်ကီးန့ၣ်လီၤ. ဖဲလံာ်မၤတၢ်အဆၢဒိၣ် 16 အပူၤန့ၣ်ဒီး ပကထံၣ်ဘၣ်က့ၤဝဲဒၣ်လၢ စီၤပီလူးဒီးစီၤစံလၤခံဂၤ အဝဲဒၣ် အဝဲသ့ၣ်တဖၣ်န့ၣ်ဒီး ဘၣ်တၢ်ပၢနုာ်အီၤလၢဃိာ်ပူၤ ခီဖျိလၢ အဝဲဒၣ်ဟီထီၣ်ဝဲဒၣ်တၢ်နါအဃိ ဒီးဖဲအံၤန့ၣ် ပကထံၣ်ဘၣ်က့ၤလၢတၢ်အိၣ်ဖှိၣ်ဘါထုကဖၣ်လၢအဂီၢ်စ့ၢ်ကီး ပှၤအိၣ်ဖှိၣ်ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးလၢမုၢ်နၤခီအဆၢကတီၢ်န့ၣ် အဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်အံၤအပူၤဒၣ်လဲာ်န့ၣ်ဒီး အိၣ်ဒီးတၢ်သးခု တၢ်စံးထီၣ်ပတြၢၤကစၢ်ယွၤ, ဒီးပကထံၣ်ဘၣ်က့ၤလၢ ဟီၣ်ခိၣ်န့ၣ်ဟူးဝဲ, ဃိာ်အတြၢၤသ့ၣ်တဖၣ် အိးထီၣ်အသး, ဒီးပျံၤထးသ့ၣ်တဖၣ်လီၤဃံၤဝဲဒၣ်, ဒီးအဝဲအံၤန့ၣ်မ့ၢ်တၢ်သးခုစ့ၢ်ကီးလၢအပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီး ပတၢ်လဲၤခီဖျိလၢမုၢ်မဆါတနံၤညါအံၤဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမံၤအါကလုာ်လီၤ. တၢ်ကီတၢ်ခဲသ့ၣ်တဖၣ် အိၣ်ဝဲဒၣ်လီၤ. တမုာ်ဝဲလၢပဂီၢ်အိၣ်ဝဲဒၣ်လီၤ. ပဟဲတုၤဖဲအံၤဒီး ပလဲၤအိၣ်သကိးဘၣ်စ့ၢ်ကီး ပဒီပုၢ်ဒီဝဲၢ်လၢဟဲအိၣ်ကဒုဖဲအံၤ, ဒီးအဝဲသ့ၣ်တဖၣ်တဲ သရၣ်ဧၢ, ပကဘၣ်က့ၤဘၣ်အီၤဆံးလဲၣ်. အဝဲန့ၣ်န့ၣ် တၢ်သံကွၢ်ဖိတခါအံၤန့ၣ်န့ၣ် မၤသးလၢအဝဲသ့ၣ်သံကွၢ်ဒုးသံကွၢ်, နာ်က့န့ၣ် အကစၢ်က့ၤစံးဆၢဒၣ်တၢ်လီၤ. အိၣ်လီၤလၢကစၢ်ယွၤစုပူၤလီၤ. ပဘၣ်ကွၢ်န့ၣ်ဒီး တၢ်ကီတၢ်ခဲ တၢ်လၢပဘၣ်လဲၤခီဖျိအီၤ အိၣ်ဝဲ, ဒီးဒ်န့ၣ်အသိး ပမ့ၢ်ကွၢ်က့ၤစ့ၢ်ကီး ဒူၣ်ဖိထၢဖိလၢအအိၣ်တ့ၢ်လၢလီၢ်ခံသ့ၣ်တဖၣ်, လၢအအိၣ်လၢလၢၢ်ဒိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်တနံၤတနံၤန့ၣ်မ့ၢ် ကအီၣ်ဘၣ်အီၤတၢ်မနုၤလဲၣ်, ပအိၣ်ဒီးတၢ်ဆိကမိၣ်လီၤ. နာ်က့ ပမ့ၢ်စဲးဖိဒီး တဲသးအီၣ်ဘၣ်အီၤမး, သးအီၣ်ဘၣ်, ဒ်လဲၣ်ဂ့ၤဂ့ၤန့ၣ်ဒီး ပသ့ၣ်ညါလၢတၢ်ခဲလၢာ်ခဲဆ့န့ၣ်ဒီး ကစၢ်ယွၤအိၣ်ဒီးအတၢ်တိာ်အတၢ်မုၢ်လၢ်, ဒီးလၢတၢ်မၤအသးဒ်သိးအံၤအဃိန့ၣ် ပဝဲသ့ၣ်တဖၣ် ပလၢၢ်ဘၣ်အါထီၣ်ဝဲဒၣ် ကစၢ်ခရံာ်အတၢ်သိၣ်လိပှၤ, ကစၢ်ခရံာ်ဟ့ၣ်အါထီၣ်ပှၤ ပမ့ၢ်ဘၣ်တဲလၢ skill သ့ၣ်တဖၣ် လၢတၢ်လဲၤခီဖျိဒ်သိးအံၤအပူၤန့ၣ်, ဒီးအလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်သးခုလီၤ. တၢ်သးခုန့ၣ်မၤဂ့ၤထီၣ်ပနီၢ်ခိ, တၢ်သးခုန့ၣ်မၤဂ့ၤထီၣ်ပမဲာ်လီၤ. လၢကစၢ်ယွၤအပူၤ, လၢကစၢ်ခရံာ်အပူၤ ပကသးခုပဝဲ. ဒ်န့ၣ်အသိး ဖံလံးပံးအဆၢဒိၣ် 4 အဆၢဖိ 4 စ့ၢ်ကီးတဲဝဲဒၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. လၢတၢ်လဲၤခီဖျိခဲလၢာ်အပူၤန့ၣ်ဒီး ပမ့မ့ၢ်ပှၤသ့ၣ်တဖၣ်အိၣ်လၢကစၢ်အပူၤန့ၣ် ပကအိၣ်ဒီးတၢ်သူၣ်ခုသးခု သးအတၢ်ဃူတၢ်ဖိး, ဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်သပှၢ်ကတၢၢ်န့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါလၢမုၢ်ဟါနၣ်ရံၣ်လီၤ. တၢ်ဘျုး